ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် September 15 သီ 2020 မ့ၢ်နီၤ. ဒီးခဲခဲအံၤန့ၣ်နီၤ ယကတဲပျးသုပှၤလၢအမံၤဟူသၣ်ဖျါလၢဟီၣ်ခိၣ်ဒီဘ့ၣ်တဂၤလၢအမံၤဝဲဒၣ်နီၤ Manny Pacquiao အဂ့ၢ်နီၤ. Manny Pacquiao န့ၣ်နီၤ အမံၤဒိၣ်သၣ်ဒိၣ်ဒိၣ်မးနီၤ, အဝဲအကစၢ်န့ၣ် တဒိၣ်ပသ့ၣ်ဘၣ်, ဘၣ်ဆၣ်ဒီးအမံၤန့ၣ်နီၤ ဒိၣ်ဒိၣ်မး ပှၤသ့ၣ်ညါလၢဟီၣ်ခိၣ်ဒီဘ့ၣ်န့ၣ် ပမ့ၢ်တဲန့ၣ်တကမၣ်ဘၣ်မ့ၢ်နီၤ. စးထီၣ်လၢအဝဲထိဝဲဒၣ်လၢအဝဲန့ၣ် ပှၤသူဖံးဖိလၢအမံၤဝဲဒၣ် Floyd Mayweather နီၤ, လၢအဝဲန့ၣ် 2010 လၢအပူၤကွံာ်တနံၣ်ခံနံၣ်လံမ့ၢ်နီၤ, အထိဝဲန့ၣ်နီၤ လၢ Floyd Mayweather န့ၣ် ဖဲန့ၣ်န့ၣ် ပှၤသ့ၣ်ညါအီၤန့ၣ် ပတဲတၢ်လဲၣ် အါထီၣ်ဒီးပှၤသ့ၣ်ညါအီၤလၢဟီၣ်ခိၣ်ဒီဘ့ၣ်မ့ၢ်နီၤ. ဒီးပှၤသံကွၢ်ယၤလၢကတဲပျးဝဲဒၣ်အဂ့ၢ်န့ၣ် ဖးယံာ်လံနီၤ, ဘၣ်ဆၣ်ဒီးအဝဲန့ၣ် ယသးပ့ၤနီၣ်တလီၢ်လီၢ်နီၤ. အဃိသတးန့ၣ်နီၤ အဝဲမၤနၢၤတၢ်တဘျုးဘျီမ့ၢ်နီၤ. အဃိသတးန့ၣ် ပကကွၢ်စၢ်ဝဲ ပှၤလၢအတကွၢ်ဘူးဝဲဒၣ် Manny Pacquiao အဝဲန့ၣ်ထိတၢ်န့ၣ် အိၣ်တဂၤဂၤနီၤ. မ့ၢ်အိၣ်ဘၣ်ဖုးအီၤဒ်န့ၣ် နလဲၤနုာ်လၢ YouTube နလဲၤကွၢ်န့ၣ်အိၣ်လီၤနီၤ. အဝဲန့ၣ် ပှၤထိတၢ်မံၤဟူသၣ်ဖျါ Manny Pacquiao ဒီးအဝဲန့ၣ် Floyd Mayweather ထိတၢ်န့ၣ်နီၤ. ယဆိကမိၣ်နမ့ၢ်လဲၤအဝဲန့ၣ်လၢ YouTube န့ၣ် နကထံၣ်ညီလီၤ. ဒီးခဲအံၤန့ၣ် ကတဲဘၣ်ဃးဝဲဒၣ်အဝဲအဂ့ၢ်အကျိၤတစဲးနီၤ. အဝဲအဂ့ၢ်အကျိၤန့ၣ် လီၤထုးန့ၢ်သးဒိၣ်မးနီၤ, လီၤထုးန့ၢ်သးဒိၣ်မးနီၤ. ပှၤတဂၤအံၤန့ၣ်နီၤ အဝဲအိၣ်ဖျဲၣ်ထီၣ်ဝဲဒၣ်လၢလါ December 12 သီနီၤ, 1978 နီၤ, December 17 သီနီၤ, 17 သီ 1978 နီၤ, ဒီးအသးနံၣ်န့ၣ်အိၣ်ဝဲဒၣ် 42 နံၣ်နီၤ. ဒီးပှၤတဂၤအံၤန့ၣ်နီၤ အထီအိၣ်ဆံးအါလဲၣ်နီၤ, အဝဲထိဝဲဒၣ် တၢ်န့ၣ်မံၤဟူသၣ်ဖျါလၢဟီၣ်ခိၣ်ဒီဘ့ၣ် အဝဲထိဘၣ်ပှၤလၢအနီၢ်ဒိၣ်နီၢ်ထီနီၤ, လီၤဆီဒၣ်ပှၤအမဲရကၤသ့ၣ်ဒိၣ်မးနီၤ, ဒီးအဝဲန့ၣ် ပှၤယူရပၤဒ်သိးကလၤဝါသ့ၣ်ဒိၣ်မးထီမး Russia သ့ၣ်နီၤ လီၤဂာ်လၢဒီတကးဖးဒိၣ်လီၤနီၤ. ဒီးအဝဲထိဘၣ်ပှၤဒိၣ်ပှၤထီဘၣ်ဆၣ်ပှၤတဂၤအံၤန့ၣ်နီၤ အထီန့ၣ်အိၣ်ဝဲဒၣ် 5 ပ့ၣ်ဒီး 5 လက်မနီၤ. အဃိသတးန့ၣ် 5 ပ့ၣ် 5 လက်မန့ၣ် ဖုဖုဖိလီၤနီၤ, ဖုဖုဖိလီၤ ဘၣ်ဆၣ်ဒီးနီၤ အဝဲထိတၢ်ဖျဲမးနီၤ. ဒီးပကကွၢ်စၢ်ဝဲအဂ့ၢ်အကျိၤတစဲးမ့ၢ်နီၤ, ဘၣ်ဃးဝဲဒၣ်လၢ လီၤထုးန့ၢ်သးသ့ၣ်တဖၣ်နီၤ, အတဲဝဲဒၣ်လၢ Manny Pacquiao န့ၣ်နီၤ အမ့ၢ်ဝဲဒၣ်ပှၤလၢအအိၣ်ဒီးတၢ်လၢ်အကလုာ်ကလုာ်တဂၤမ့ၢ်နီၤ, အိၣ်ဒီးတၢ်လၢ်အကလုာ်ကလုာ်လီၤနီၤ, တမ့ၢ်ထဲလီၤလၢအထိတၢ်တခါဘၣ်. အဃိသတးန့ၣ် ပကကွၢ်စၢ်ဝဲအဝဲအဂ့ၢ်အကျိၤမ့ၢ်နီၤ. Slide show တခါအံၤလဲၣ်. Okay. ဒီးအဝဲန့ၣ်နီၤ တဲဝဲဒၣ်လၢ Manny Pacquiao န့ၣ် လၢအဝဲအဖိသၣ်ခါန့ၣ်မ့ၢ်နီၤ, အဝဲဖိသၣ်ခါန့ၣ် အဝဲအဲၣ်ဒိးကဲထီၣ်ဝဲဒၣ်အဝဲန့ၣ်သီခါမ့ၢ်နီၤ. ယတၢ်ဆိကမိၣ်မ့ၢ်တကမၣ်န့ၣ် အဝဲကဘါဝဲဒၣ် Catholic မ့ၢ်နီၤ. အဃိသတးန့ၣ် အဲၣ်ဒိးကဲထီၣ်ဒၣ် Catholic သီခါမ့ၢ်နီၤ, တမ့ၢ်သီခါလၢ Buddha တခါန့ၣ်ဘၣ်နီၤ. လၢအဝဲအဖိသၣ်ခါန့ၣ်နီၤ, ဒီးတဲဝဲဒၣ်နီၤ လၢအဝဲအဖိသၣ်ခါန့ၣ်မ့ၢ်နီၤ အဖှီၣ်ဒိၣ်မးမ့ၢ်နီၤ, အဖှီၣ်ဒိၣ်မးအဃိသတးန့ၣ်နီၤ အဝဲဘၣ်စံၣ်ဝဲဒၣ်ကၠိ လၢကမၤစၢၤဝဲဒၣ်တၢ်လၢ ကမၤစၢၤဝဲဒၣ်အမိၢ်မ့ၢ်နီၤ, လၢအဝဲန့ၣ် အမိၢ်ဆူၣ်န့ၢ်ပှၤတၢ်ကူတၢ်ကၤဒံးမ့ၢ်နီၤ. အဃိသတးန့ၣ် အဝဲဘၣ် အဝဲန့ၣ် ဘၣ်စံၣ်ဝဲဒၣ်ကၠိလၢဘၣ်မၤစၢၤဝဲဒၣ်အမိၢ်အဂီၢ်နီၤ. ဒီးတဲဝဲဒၣ်နီၤ လၢအဝဲန့ၣ် Philippines ထံကီၢ်န့ၣ်မ့ၢ်နီၤ, Philippines ထံကီၢ်န့ၣ်နီၤ အဝဲမ့ၢ်ဝဲဒၣ်ပှၤထိတၢ်ထဲတဂၤလၢပှၤတ့ဝဲဒၣ်အဝဲန့ၣ် stamp မ့ၢ်နီၤ. Stamp န့ၣ် အကဲဝဲဒၣ်တစဲးကီမ့ၢ်ဧါနီၤ. ဒ်သိးနမ့ၢ်လဲၤဆှၢလံာ်သ့ၣ်မတၤသ့ၣ်အီၤဒ်န့ၣ် နပှ့ၤဝဲဒၣ် stamp တခါန့ၣ် ဘၣ်ဒ်န့ၣ် ကျးလီၤဝဲဒၣ်လၢလံာ်ဒၢလိၤလၢဖဲဖဲအံၤမ့ၢ်ဧါ, တၢ်တခါန့ၣ်နီၤ. အဃိသတးန့ၣ် ကဲဒၣ်တၢ်လၤတၢ်ကပီၤတခါမ့ၢ်နီၤ လၢအဝဲထံကီၢ်ပာ်လုၢ်ပာ်ပှ့ၤအီၤမ့ၢ်နီၤ. ဒီးအဝဲန့ၣ်ဆူညါတခါန့ၣ်နီၤ တဲဝဲဒၣ်နီၤ Manny Pacquiao န့ၣ်နီၤ အဝဲမ့တမ့ၢ်ဝဲဒၣ် အဝဲန့ၣ် ပတဲတၢ်လဲၣ် ပှၤဂဲၤဝဲဒၣ် Olympic တၢ်လိာ်ကွဲနာ်က့သ့ၣ်နီၤ, လၢပှၤမၤဝဲဒၣ် Olympic တၢ်လိာ်ကွဲလၢအဝဲန့ၣ် တၢ်တခါအံၤန့ၣ် အဝဲကွဲးဒၣ်တပာ်လီၤဝဲဒၣ်လၢအဒဲဘၣ်အဃိသတးန့ၣ် သးလၢာ်တစဲးမ့ၢ်နီၤ. အဝဲန့ၣ် လၢအဘၣ်ဝဲဒၣ်လၢ Philippines မ့ၢ်နီၤ, လၢခံထိ အဘၣ်ဝဲဒၣ်လၢ Beijing နီၤ, လၢ 2008 ဖဲန့ၣ်နီၤ, Olympic န့ၣ် တၢ်လိာ်ကွဲ game ဖးဒိၣ်လၢ ဟီၣ်ခိၣ်ဒီဘ့ၣ်ထံကီၢ်တဖၣ် လဲၤလိာ်ကွဲပာ်ဖျါထီၣ်တၢ်လၢအကလုာ်ကလုာ် လီၤဆီဒၣ်တၢ်ဘၣ်ဃးဝဲဒၣ်လၢ တၢ်စံၣ်တၢ်ဖုသ့ၣ် တၢ်ဃ့ၢ်သ့ၣ်ဒ်န့ၣ်တဖၣ်မ့ၢ်နီၤ. ဒီးလၢပှၤမၤဝဲဒၣ် Olympic လၢအဝဲန့ၣ် 2008 လၢအဝဲန့ၣ်တရူးကီၢ်နီၤ, တရူးကီၢ်မိၢ်ပှၢ်ဝ့ၢ်ခိၣ် Beijing ဖဲန့ၣ်န့ၣ်နီၤ, အဝဲန့ၣ်မ့ၢ်ဝဲဒၣ်ပှၤစိာ်ဝဲဒၣ် အဝဲန့ၣ် Philippines အနီၣ်တယာ်မ့ၢ်နီၤ, လၢအဆှၢဝဲဒၣ် Philippines အဝဲန့ၣ်အကရၢမ့ၢ်နီၤ. ဒီးအတဲဝဲဒၣ်နီၤ, အဝဲမ့ၢ်စ့ၢ်ကီးပှၤတဂၤလၢအသးအိၣ်မၤဘူၣ်လီၤတၢ်နီၤ, အသးအိၣ်မၤဘူၣ်တၢ်နီၤ. ဒီးအဝဲမၤဘူၣ်လီၤတၢ်န့ၣ် အိၣ်ဝဲဒၣ်အါမးလၢအကျါန့ၣ်နီၤ, အဝဲမၤစၢၤဝဲဒၣ်ပှၤဖိသၣ် 250 မ့ၢ်နီၤ, ဟ့ၣ်ဝဲအီၤ scholarship မ့ၢ်နီၤ, စ့တၢ်မၤ စ့လၢအဝဲန့ၣ်တၢ်ကူၣ်ဘၣ်ကူၣ်သ့အဂီၢ်မ့ၢ်နီၤ scholarship နီၤ ဖိသၣ်န့ၣ်နီၤ 250 ဂၤနီၤ. ယဆိကမိၣ်ဘၣ်မနုၤဃိလဲၣ် အဝဲဒိၣ်ထီၣ်လၢတၢ်ဖှီၣ်တၢ်ယာ်ဒီးအဖိသၣ်ခါန့ၣ်နီၤ ဒ်သိးကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ်နီၤ ဘၣ်လဲၤခီဖျိကီကီခဲခဲအဃိန့ၣ် အဝဲအိၣ်ဒီးတၢ်ဒိသူၣ်ဒိသးမ့ၢ်နီၤ. တုၤမ့ၢ်လၢအဝဲမံၤဟူသၣ်ဖျါဒီး ကဲဒိၣ်ကဲပှၢ်ထီၣ်န့ၣ်နီၤ အဝဲသူၣ်အိၣ်သးအိၣ်ဒီးမၤစၢၤဒၣ်ပှၤလၢအဝဲန့ၣ်လီၤဒ့လီၤတီၤသ့ၣ်တဖၣ်မ့ၢ်နီၤ. ဒီးအဝဲန့ၣ်နီၤ Manny Pacquiao န့ၣ်နီၤ လၢအဝဲန့ၣ် Philippines ထံကီၢ်န့ၣ်နီၤ အဝဲ ပဒိၣ်ပပှၢ်ပာ်လၤပာ်ကပီၤဒိၣ်မးနီၤ အတၢ်ဟ့ၣ်အီၤတၢ်လၤတၢ်ကပီၤခံခါနီၤ title မ့ၢ်နီၤ မံၤအဝဲန့ၣ်ခံခါလၢအမ့ၢ်ဝဲဒၣ်နီၤ National Fist မ့ၢ်နီၤ. National Fist န့ၣ် အဲၣ်ဒိးတဲန့ၣ် ထံကီၢ်အစုခိၣ်လၢာ်မ့ၢ်နီၤ. ဘၣ်မနုၤဃိလဲၣ် အဝဲမံၤဟူသၣ်ဖျါလၢထိတၢ်မ့ၢ်ဧါ ဒီးအဝဲမံၤအသီတခါန့ၣ်မ့ၢ်ဝဲဒၣ် National Treasure မ့ၢ်နီၤ. စံးန့ၣ် ထံကီၢ်အတၢ်လုၢ်ဒိၣ်ပှ့ၤဒိၣ်နီၤ အဝဲန့ၣ်မ့ၢ်ဝဲဒၣ်ထံကီၢ်ခိၣ်နၢ်ဟ့ၣ်အီၤနီၤ. ဒီးတကးဒံးဘၣ်နီၤ လၢအဝဲန့ၣ် Philippines အတၢ်သိၣ်တၢ်သီတၢ်ဘျၢပူၤန့ၣ်နီၤ တဲဝဲဒၣ်လၢ Philippines အသုးမုၢ်န့ၣ်နီၤ ကဒီသဒၢဝဲဒၣ် Pacquiao အဟံၣ်ဖိဃီဖိမ့ၢ်နီၤ. ဒ်သိးအဝဲန့ၣ် တၢ်ကီတၢ်ခဲတၢ်လီၤပျံၤလီၤဖုးမ့ၢ်ကဲထီၣ်ဘၣ်ဖုးတမံၤမံၤန့ၣ်နီၤ အဝဲဟံၣ်ဖိဃီဖိန့ၣ်နီၤ Philippines အသုးမုၢ်န့ၣ် အိၣ်ဒီးအမူဒါလၢကဘၣ်ဒီသဒၢအီၤနီၤ ထဲန့ၣ်ညါနီၤ. ဒီးဆူညါတခါန့ၣ်နီၤ အဝဲဒီသကိးစ့ၢ်ကီးဝဲဒၣ် Philippines အဝဲန့ၣ် president လီၢ်လံၤတဂၤနီၤ လၢအမံၤမ့ၢ်ဒၣ် Gloria Arroyo နီၤ ဒီသကိးလိာ်သးမ့ၢ်နီၤ. အဃိသတးန့ၣ် အဝဲသကိးအိၣ်လၢပှၤလၢအလီၢ်ဒိၣ်လၢ်ထီစ့ၢ်ကီးမ့ၢ်နီၤ. ဒီးဆူညါခါနီၤ အဂ့ၢ်ဆူညါခါန့ၣ် တဲဝဲဒၣ်လၢအဝဲအဖိသၣ်ခါန့ၣ်မ့ၢ်နီၤ အဖိသၣ်ခါန့ၣ် အဖှီၣ်ဒိၣ်မးနီၤ. အဃိသတးန့ၣ် အဝဲအိၣ်ဝဲဒၣ်တၢ်လီၢ်လၢအဝဲန့ၣ် Mindanao နီၤ Mindanao န့ၣ် အကဲဝဲဒၣ်ဒ်သိးဝ့ၢ် အဝ့ၢ်လီၢ်ကဝီၤဒ်န့ၣ်မ့ၢ်နီၤ. အဝဲမံဝဲဒၣ်လၢ ဖးက့မ့ၢ်နီၤ တၢ်ဒၢ ဖးဒ်သိးအဝဲန့ၣ် ပှၤထၢတၢ်ဖိတၢ်လံၤသ့ၣ်သ့ၣ်ညါလီၤမ့ၢ်ဧါနီၤ. အဝဲန့ၣ်မံဝဲဒၣ်လၢဖးက့အလိၤလီၤမ့ၢ်နီၤ ဖှီၣ်တုၤဒၣ်လဲာ်နီၤ. ဒီးတဲဝဲဒၣ်နီၤ အဝဲထိလိတၢ်အခီၣ်ထံးကတၢၢ်တဘျီန့ၣ်နီၤ အဝဲန့ၣ် တၢ်ပီးတၢ်လီဒ်သိးထၢၣ်လၢပှၤထိလိတၢ်အိၣ်တခါမ့ၢ်ဧါ အဝဲအတၢ်န့ၣ်နီၤ ကဲဝဲဒၣ်အဝဲန့ၣ် တၢ်ဒၢမ့ၢ်နီၤ ဒီးဖၢနုာ်ဝဲဒၣ်ဆ့ကူဆ့ကၤအညၣ်မုၢ်ညၣ်ပြဲသ့ၣ်မ့ၢ်နီၤ လၢအဝဲကထိလိသးတၢ်အဂီၢ်နီၤ. အဃိသတးန့ၣ် အဝဲစးထီၣ်ဝဲဒၣ်လၢဂံၢ်ခီၣ်ထံးနီၤ မ့ၢ်ပှၤဖှီၣ်တဂၤဒီးစးထီၣ်ဝဲဒၣ်လၢဂံၢ်ခီၣ်ထံး အဃိသတးန့ၣ် လီၤကွၢ်လိမ့ၢ်နီၤ. ဒီးတဲဝဲဒၣ်လၢတချုးဒံးအဝဲ အမံၤဟူသၣ်ဖျါဒ်လၢအထိဝဲဒၣ် boxer ဘၣ်န့ၣ်နီၤ အဝဲမၤဝဲဒၣ်တၢ်လၢအဝဲန့ၣ် gardener နီၤ အဝဲမ့ၢ်ဒၣ်ပှၤသူၣ်တၢ်ဖျါတၢ်တဂၤ ဒီးမၤစ့ၢ်ကီးဝဲဒၣ်တၢ်မၤလၢ construction ဒ်သိးပှၤတ့ဝဲဒၣ်ဟံၣ်ဃီသ့ၣ် ပှၤတ့ဝဲဒၣ်ကျဲအိၣ်ကပူၤဒ်န့ၣ်သ့ၣ်နီၤ. ဒီးလၢအဝဲအနီၢ်ဆံးခါန့ၣ်နီၤ အဝဲအနီၢ်ဆံးစ့ၢ်န့ၣ် လၢအဒိၣ်ကပျိၤထီၣ်တစဲးဖိန့ၣ်န့ၣ်မ့ၢ်နီၤ teenager န့ၣ် အဝဲဆါဝဲဒၣ်ဒ်သိး ကိၣ်သ့ၣ်မတၤ ဖိသၣ်ကိၣ်သ့ၣ် donuts သ့ၣ် ဒီးသကါလိသ့ၣ်မတၤသ့ၣ်လၢကျဲမုၢ်ခိၣ်မ့ၢ်နီၤ. အဃိသတးန့ၣ် အဝဲအတၢ်လဲၤအတၢ်အိၣ်မူန့ၣ် တၢ်လဲၤခီဖျိအိၣ်အါမးမ့ၢ်နီၤ. ဒီးတဲဝဲဒၣ် Pacquiao န့ၣ်နီၤ အဝဲအိၣ်ဒီးအဝဲန့ၣ် ထွံၣ်အဝဲန့ၣ် ထွံၣ်တဒုလၢအဝဲန့ၣ် အကဲဝဲဒၣ် အမ့ၢ် train န့ၣ်နီၤ ထွံၣ်ဒုပိာ်အခံထီဘိလီၤမ့ၢ် ဒ်သိးအဝဲမ့ၢ်စံၣ်န့ၣ်အက့ ထွံၣ်ဒုန့ၣ် စံၣ်ပိာ်အခံလီၤ. ထွံၣ်ဒုန့ၣ် အမံၤမ့ၢ်ဝဲဒၣ် Pac-Man မ့ၢ်နီၤ. ဒီးဆူညါခါန့ၣ်နီၤ အဝဲအိၣ်ဒီးအဟံၣ်ဖိဃီဖိန့ၣ်နီၤ အမါဒီးအဖိန့ၣ်ယဲၢ်ဂၤမ့ၢ်နီၤ ဒီးအိၣ်ဝဲဒၣ်လၢဟံၣ်ဒိၣ်ကျိၤသွါလၢ အအိၣ်ဝဲဒၣ်လၢ General Santos City လၢ Mindanao နီၤ. Mindanao န့ၣ် ဆိကမိၣ်ကဲဝဲဒၣ်ကီၢ်ဆၣ်ဒ်န့ၣ်လၢ Philippines အပူၤမ့ၢ်နီၤ. ဘၣ်မနုၤဃိလဲၣ် မုၢ်ကၢၢ်န့ၣ် တဲဒၣ်လၢအဖိသၣ်ခါန့ၣ် အဝဲဒိၣ်ထီၣ်ဖဲန့ၣ်န့ၣ် ဖှီၣ်ဖှီၣ်ယာ်ယာ်မံဝဲဒၣ်လၢဖးက့သ့ၣ်မတၤသ့ၣ်အလိၤမ့ၢ်နီၤ. ဒီးတဲဝဲဒၣ်လၢအဝဲအဟံၣ်န့ၣ်ယါနီၤ အဟံၣ်န့ၣ်နီၤ အိၣ်ဝဲဒၣ်ဒီးပှၤခိးတၢ်သ့ၣ်တဖၣ်နီၤ သုးနီၤ သုးခိးတၢ်န့ၣ်နီၤ ခိးတၢ် 24 နၣ်ရံၣ် 7 သီအတီၢ်ပူၤစံးတၢ်န့ၣ် ကိးမုၢ်နံၤဒဲးလီၤ သုးတဖၣ်န့ၣ်ခိးတၢ်မ့ၢ်နီၤ. မ့ၢ်မတၤကလဲၤမၤဂီၤလဲၣ် တသ့ၣ်ညါဘၣ်. ဘၣ်ဆၣ်ဒီးသုးခိးတၢ်ဒီဒူၣ်နီၤ. ဒီးလၢအဝဲန့ၣ်အတၢ်သ့တၢ်လၢ်လၢအကဲဝဲဒၣ် boxing အမဲာ်ညါန့ၣ်နီၤ အဝဲဂဲၤလိာ်ကွဲစ့ၢ်ကီးဝဲဒၣ် chess မ့ၢ်နီၤ ပှၤထီၣ် chess တခါန့ၣ်မ့ၢ်နီၤ. ဒီးဆူညါတခါန့ၣ်နီၤ အတဲဝဲဒၣ်လၢအဝဲန့ၣ်မ့ၢ်နီၤ လၢအနုာ်လီၤထိတၢ်သီသီခါန့ၣ်ယါနီၤ နုာ်လီၤထိတၢ်သီသီစံးတၢ်န့ၣ်နီၤ လၢအစးထီၣ်ထိတၢ်လၢထံဂုၤကီၢ်ဂၤခါန့ၣ်နီၤ အဝဲအဝဲအံၤန့ၣ်မ့ၢ် စၢ်တလၢမ့ၢ်နီၤ အပၢ်အီၤန့ၣ် စၢ်တလၢအဃိသတးန့ၣ် စၢ်တလၢစံးတၢ်တမ့ၢ် ကဲဝဲဒၣ်ဒ်သိး တပှဲၤထီၣ်ဒ်သိးပှၤပာ်ပနီၣ်ဘၣ်မ့ၢ်နီၤ. ကမ့ၢ်စ့ၢ်ကီးလၢအဝဲကဲပှၤအ့ရှၢၣ်ဒီးအနီၢ်ဆံးဒၣ် အိၣ်လၢဝဲဒၣ်ယဲၢ်ပ့ၢ်ယဲၢ်လဲၤမးဖိလီၤဒီးနီၤ, ဒီးလဲၤထိဒီးကလၤဝါသ့ၣ်မတၤသ့ၣ် ဒီးဖးဒိၣ်ဖးထီန့ၣ် မ့ၢ်တဘီၣ်ဒၣ်လဲာ်န့ၣ် အဖီန့ၣ် အိၣ်အါပာ်စၢၤလံမ့ၢ်နီၤ. အဃိသတးန့ၣ် ဒ်သိးအဖီကပှဲၤအဂီၢ်န့ၣ်ဒီး ဖဲနုာ်ဃၢဝဲဒၣ် လၢသ့ၣ်မတၤသ့ၣ်လၢအထၢၣ်ဖိပူၤနီၤ. အဃိသတးန့ၣ် အဖီတပှဲၤဘၣ်နာ်က့ ထိတၢ်နၢၤမးမးလီၤမ့ၢ်ဧါ. ဒီးအဝဲန့ၣ်နီၤ လၢ1998 ဖဲန့ၣ်နီၤ December 1998 န့ၣ်နီၤ အဝဲဒိးန့ၢ်ဘၣ်ဝဲဒၣ်နီၤ အဝဲန့ၣ် အခဘၣ်အဝဲန့ၣ် အဆိသၢတဘ့ၣ်နီၤ WBC flyweight မ့ၢ်နီၤ အဒိးန့ၢ်ဘၣ်ဝဲဒၣ်လၢအထိနၢၤဝဲဒၣ် Chatchai Sasagor နီၤ Chatchai Sasagor ကဲမတၤလဲၣ် ယက Google စးကွၢ်ကဲ ကွၢ်စးနီၢ်ဆံးဒိၣ်ဆံးထီလဲၣ်မ့ၢ်နီၤ အထိနၢၤဝဲဒၣ် Chatchai Sasagor professional boxer အကဲဝဲဒၣ် အလၢယိၤကီၢ်နီၤ အကဲအထိနၢၤဝဲဒၣ်ပှၤယိၤကီၢ်ဖိနီၤ Chatchai ဖဲန့ၣ်ကွဲးလၢလၢ Sasagor နာ်က့ Chatchai Sisawachai အမံၤနီၤ ယိၤကျိာ်မ့ၢ်နီၤ အဃိသတးန့ၣ် သုမ့ၢ်ကဲယိၤရှဲသုကသ့ၣ်ညါသ့ၣ်ညါဘၣ်နီၤ ဒီးအဝဲထိနၢၤဝဲဒၣ်န့ၢ်ဘၣ်ဝဲဒၣ်ခဘၣ်ဖဲန့ၣ် ခဘၣ်ထူဝဲနီၤ ဒီးဖဲက့ၤစးထီၣ်ထိတၢ်န့ၣ် လၢအသးနံၣ်အိၣ်ဝဲဒၣ် 17 နံၣ်မ့ၢ်နီၤ အဝဲစးထီၣ်ထိတၢ်န့ၣ်နီၤ ဒီးအဝဲန့ၣ်အမံၤန့ၣ် ဒိၣ်ထီၣ်လၢအဝဲထိစ့ၢ်ကီးဒၣ်ဒ်သိးလၢ TV show သ့ၣ်မတၤသ့ၣ် လၢအမ့ၢ်ဝဲဒၣ် blow by blow မ့ၢ် blow by blow န့ၣ် ပကတဲတထံၣ်တထံၣ်ဧါ အဃိသတးန့ၣ် အဝဲဒိစ့ၢ်ကီးဝဲဒၣ် TV မ့ၢ်နီၤ ဒီးတဲဝဲဒၣ်မ့ၢ်နီၤ အဝဲထိတၢ်အမဲာ်ညါဒိစ့ၢ်ကီးဒၣ်တၢ်ဂီၤမူနီၤ ဒိဝဲဒၣ်တၢ်ဂီၤမူတဘျုးခွံညါမ့ၢ်နီၤ လၢအမ့ၢ် Anak ng Commander လၢအကဲဝဲဒၣ် Philippines အကျိာ်မ့ၢ်နီၤ Brown Soup Thing and One Punch Man နီၤ တၢ်ဂီၤမူသ့ၣ်တဖၣ်နီၤ အဃိသတးန့ၣ် ဆိကမိၣ်ကဲ Philippines အကျိာ်မ့ၢ်နီၤ တနၢ်ပၢၢ်ဘၣ်နီၤ ဒီး Pacquiao န့ၣ်နီၤ Pacquiao န့ၣ် လၢ 2014 အပူၤန့ၣ်နီၤ Forbes magazine လၢအမံၤဒိၣ်သၣ်ဖျါနီၤ Forbes magazine န့ၣ် အမံၤဟူသၣ်ဖျါဒိၣ်မးမ့ၢ်နီၤ အဝဲပာ်ပနီၣ်ဝဲဒၣ်နီၤ အဝဲန့ၣ် Manny Pacquiao န့ၣ်နီၤ လၢအဝဲန့ၣ် ဟီၣ်ခိၣ်ဒီဘ့ၣ်ပှၤလိာ်ကွဲတၢ်အကျါန့ၣ်နီၤ အဝဲမ့ၢ်ဒၣ်ပှၤန့ၢ်ဘၣ်စ့အါကတၢၢ် 11 ဂၤမ့ၢ်နီၤ စံးတၢ်န့ၣ်လၢအမဲာ်ညါအိၣ်အဂၤ 10 အဝဲန့ၣ် ပှၤန့ၢ်ဘၣ်စ့အါကတၢၢ် 11 ဂၤ အဃိသတးန့ၣ်နီၤ တဲဝဲဒၣ်ထိအဘျီဘျီန့ၣ်နီၤ ပှၤဟ့ၣ်အီၤလၢ US dollar န့ၣ်နီၤ 41 ကကွဲၢ်ဒီးဃိးကလီၢ်မ့ၢ်နီၤ ဒီးလၢန့ၣ်အမဲာ်ညါနီၤ endorsement ဒ်သိးအဝဲန့ၣ်ပှၤစဲးအီၤဒီးပှၤဟ့ၣ်အီၤစ့န့ၣ် အိၣ်စ့ၢ်ကီးဘူးထီၣ်ဝဲဒၣ်လၢစ့ dollar ဒီကကွဲၢ်ညါနီၤ အဃိသတးန့ၣ် အဝဲထိအန့ၣ်စ့ဖးအါညါမ့ၢ်နီၤ ဒီးတကးဒံးဘၣ်နီၤ အဝဲဒ့ piano သ့စ့ၢ်ကီးနီၤ ဒီးတဲဝဲဒၣ် piano န့ၣ် အကစၢ်သိၣ်လိအသးလီၤမ့ၢ်နီၤ တမ့ၢ်ဝဲဒၣ်လၢပှၤသိၣ်လိအီၤဘၣ် အကစၢ်ဒ့လိသးဒီးသိၣ်လိသးလီၤ အဝဲမ့ၢ်ပှၤအဲၣ်ထူအဲၣ်ယွၤတဂၤလီၤမ့ၢ်နီၤ ဒီး Pacquiao န့ၣ်နီၤ အမံၤစ့ၢ်ကီးပှၤဂဲၤ basketball တဂၤနီၤ ဒီးပှၤဂဲၤ basketball န့ၣ် အါတက့ၢ်ပှၤနီၣ်ထီၣ်မ့ၢ် Pacquiao အနီၢ်ဖုၣ်န့ၣ်က့ အဝဲဂဲၤ basketball မ့ၢ်နီၤ ဒီးတဲဒၣ်လၢ Philippines အကီၢ်န့ၣ် အဝဲမ့ၢ်ဝဲဒၣ် ပှၤနီၢ်ဖုၣ်ကတၢၢ်တဂၤလၢအဝဲန့ၣ်အဂဲၤ basketball နီၤ အဃိသတးန့ၣ် ပှၤလၢအနီၢ်ဖုၣ်သ့ၣ်တဖၣ်လိၣ်သးဆံးဘၣ်နီၤ ဒ်သိးယၤသ့ၣ် ဒီးအဝဲန့ၣ်နီၤ Pacquiao န့ၣ်နီၤ အဝဲမၤလိစ့ၢ်ကီးသးလၢတၢ်သူၣ်ဝံၣ်သးဆၢတပၤနီၤ ဒီးလၢအဝဲန့ၣ် အဝဲရၤလီၤစ့ၢ်ကီးဝဲဒၣ်တၢ်သးဝံၣ်နီၤ လၢ Philippines အကျိာ်လၢ When We Touch နီၤ Sometimes When We Touch တၢ်သးဝံၣ်လၢ Philippines နီၤ အဝဲရၤလီၤစ့ၢ်ကီးတၢ်သးဝံၣ် အဃိသတးန့ၣ် ပှၤတဂၤအံၤန့ၣ် တၢ်လၢအိၣ်တဘျုးခါနီၤ ဒီး Pacquiao န့ၣ်နီၤ အဖိမုၣ်လွံၢ်ဂၤတဂၤနီၤ အဖိန့ၣ်အိၣ်ဝဲဒၣ်ခဲလၢာ်ခဲဆ့ယဲၢ်ဂၤမ့ၢ်ဧါနီၤ ဒီးအဖိလွံၢ်ဂၤတဂၤလၢအပိာ်မုၣ်လၢအမံၤမ့ၢ်ဝဲဒၣ် Queen Elizabeth နီၤ နီၢ်ပၤမုၣ် Elizabeth နီၤ မံၤဒိၣ်သးဒိၣ်စ့ၢ်ကီးလီၤ ပာ်ယုၢ်န့ၢ်ဝဲအမံၤထံၣ်န့ၣ် Queen Elizabeth န့ၣ်နီၤ အဝဲမ့ၢ်ဝဲဒၣ် citizen လၢထံကီၢ်ခံဘ့ၣ်မ့ၢ်နီၤ dual citizen ဘၣ်မနုၤအဃိလဲၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢကီၢ်အမဲရကၤ အဃိသတးန့ၣ် အဝဲအိၣ်ဒီး US citizen ဒ်န့ၣ်အသိးနီၤ အဝဲအိၣ်စ့ၢ်ကီးဝဲဒၣ်အဝဲန့ၣ် Philippines citizen မ့ၢ်နီၤ ဒီးတဲဝဲဒၣ်နီၤ လၢ Pacquiao န့ၣ် အဝဲမ့ၢ် train လိသးန့ၣ်မ့ၢ်နီၤ အဝဲမ့ၢ်မၤလိသးန့ၣ် ထီဘိန့ၣ် အဝဲကၠီၣ်ဝဲဒၣ်လံာ်စီဆှံမ့ၢ်နီၤ အဝဲကၠီၣ်ဝဲဒၣ်လံာ်စီဆှံထီဘိလီၤ. ဘျီဒ်န့ၣ်နီၤ အဝဲန့ၣ် တဲဝဲဒၣ်အဝဲလံာ်စီဆှံပူၤန့ၣ်နီၤ လံာ်စီဆှံအဆၢသ့ၣ်မတၤသ့ၣ်လၢ အကဲထီၣ်တၢ်ဂံၢ်တၢ်ဘါလၢအဝဲသ့ၣ်အဂီၢ်န့ၣ်နီၤ မၤနီၣ်ဃာ်ဝဲမ့ၢ်နီၤ highlight ဃာ်ဝဲအီၤဒ်န့ၣ် ဒီးတဲဝဲဒၣ်နီၤ အဝဲန့ၣ်ပှၤဒိတၢ်ဂီၤမူမံၤဟူသၣ်ဖျါလၢအမ့ၢ်ဒၣ် Sylvester Stallone နီၤ လၢသုသ့ၣ်ညါလၢအမ့ၢ်ဒၣ် Rambo န့ၣ်မ့ၢ်နီၤ Rambo န့ၣ်နီၤ တဲဝဲဒၣ်အစဲးဝဲဒၣ် Manny Pacquiao ဒိၣ်မးအဃိသတးန့ၣ်နီၤ တဲဝဲဒၣ်လၢအဲၣ်ဒိးဒိသကိးဝဲဒၣ်တၢ်ဂီၤမူဒီး Manny Pacquiao မ့ၢ်နီၤ ယဆိကမိၣ်ဘၣ်လဲၤဒိတၢ်ဂီၤမူလၢအဝဲန့ၣ် Philippines ကီၢ်လၢအဝဲန့ၣ် Philippines ဒုးဖျိးကွံာ်ဝဲဒၣ်အဝဲန့ၣ် Spanish နီၤ Spanish သ့ၣ်အပၢဝဲဒၣ် Philippines အကီၢ်န့ၣ်လၢ အနံၣ် 200 300 ထဲန့ၣ်ညါ. အဃိသတးန့ၣ် နကွၢ်စး Philippines အကျိာ်န့ၣ် ဘူးကလီၤဂာ်လၢ Spanish အကျိာ်ဒီး အဝဲသ့ၣ်တနီၤနီၤဒိၣ်တၢ်လီၤဂာ် Spanish မ့ၢ်နီၤ. Okay နီၤ, အဝဲန့ၣ်မ့ၢ်ဝဲဒၣ် Manny Pacquiao အဂ့ၢ်ဒီးကွၢ်စးဝါနီၤ, အဝဲအဖိန့ၣ်နီၤ အမံၤ လၢန့ၣ်အမဲာ်ညါနီၤ အဝဲကဲဘူးစ့ၢ်ကီးဝဲဒၣ် အဝဲန့ၣ် ဘျီၣ်ပူၤ အဝဲန့ၣ် Philippines အဘျီၣ်ပူၤ အဝဲန့ၣ်ပဒိၣ်မ့ၢ်နီၤ, အဝဲန့ၣ်ပၢပြးမ့ၢ်နီၤ, ပဒိၣ်နီၤ လၢ 2010 ဖဲန့ၣ်နီၤ, ဒီးလၢအဝဲန့ၣ် 2013 ဖဲန့ၣ်စ့ၢ်ကီးနီၤ တၢ်ဃုထၢထီၣ်က့ၤအီၤ သီတဝီမ့ၢ်နီၤ. အဃိသတးန့ၣ် အဝဲကဲဘူးစ့ၢ်ကီးဝဲဒၣ် ပဒိၣ်နီၤ. ဒီးအဝဲအဖိမုၣ်ကၢၢ်န့ၣ် ယဲၢ်ဂၤန့ၣ်နီၤ အမံၤန့ၣ်မ့ၢ်နီၤ, အဖိန့ၣ် အဒိၣ်ကတၢၢ်တဂၤန့ၣ် အမံၤလၢ Emmanuel Junior မ့ၢ်နီၤ, Emmanuela နီၤ, Emmanuel Junior, ဒီးခံဂၤတဂၤန့ၣ် Michael Stephen နီၤ, ဆိကမိၣ်တၢ်ခံဂၤန့ၣ် အပိာ်ခွါနီၤ, မ့ၢ်ဝံၤန့ၣ် သၢဂၤတဂၤန့ၣ် အပိာ်မုၣ်နီၤ, Mary Divine Grace နီၤ, အမံၤနီၤ, အပၢ်ယံၤန့ၣ် အမံၤဒိၣ်သးဒိၣ်မး, ဒီးလွံၢ်ဂၤတဂၤန့ၣ် Queen Elizabeth နီၤ, နီၢ်ပၤမုၣ် Elizabeth, ဒီးယဲၢ်ဂၤတဂၤန့ၣ် အမံၤလၢထံကီၢ်အမံၤနီၤ, ဆိကမိၣ်စးဝါမ့ၢ်မနုၤလဲၣ်, အံၣ်စရ့လးနီၤ, စီၤအံၣ်စရ့လး, ဒီးအဝဲန့ၣ်ကဲဝဲဒၣ်အဖိယဲၢ်ဂၤနီၤ, ဒီး အဝဲန့ၣ်မ့ၢ်ဝဲဒၣ် Manny Pacquiao အဂ့ၢ်မ့ၢ်နီၤ. အဃိသတးန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်လၤကပီၤန့ၣ်သ့ၣ်တဖၣ်န့ၣ်မ့ၢ်နီၤ, လၢအဝဲန့ၣ် BWAA နီၤ Fighter of the Year နီၤ, ပှၤလၢအထိတၢ်ဂ့ၤကတၢၢ်လၢနံၣ်ဝဲန့ၣ်အပူၤန့ၣ် ဒိးန့ၢ်ဘၣ်ဝဲဒၣ်လၢ 2006, 2008, 2009 နီၤ, ဒီးလၢခံထိအဝဲန့ၣ် 11 အပူၤစ့ၢ်ကီးနီၤ. အဃိသတးန့ၣ်နီၤ အဝဲဒိးန့ၢ်ဘၣ်ဒၣ်တၢ်လၤကပီၤအါမးနီၤ, ဒီးမ့ၢ်စ့ၢ်ကီးဝဲဒၣ်လၢ ပှၤလၢအထိတၢ်လၢအနံၣ်ယံာ်ကတၢၢ်တဂၤမ့ၢ်နီၤ, လၢ top 10 အကျါမ့ၢ်နီၤ. အဃိသတးန့ၣ် တၢ်လၢသုးကြၢးကွၢ်လိလၢအဝဲန့ၣ် အအိၣ်န့ၣ် အိၣ်ဖးအါညါ, အဝဲဒိၣ်ထီၣ်ဖိဖိယၤယၤ ဘၣ်ဆၣ်ဒီးနီၤ အဝဲလဲၤခီဖျိတၢ်ကီတၢ်ခဲသ့ၣ်တမံၤတမံၤဒီး အဝဲ တုၤလၢမုၢ်တနံၤန့ၣ် အမံၤဟူသၣ်ဖျါန့ၣ်နီၤ အဝဲတသးပ့ၤနီၣ်တၢ်အိၣ်မူဘၣ် က့ၤမၤစၢၤပှၤဖှီၣ်ဖိယာ်ဖိဒ်န့ၣ်အသိး အဝဲမ့ၢ်စ့ၢ်ကီးပှၤအဲၣ်ထူအဲၣ်ယွၤတဂၤမ့ၢ်နီၤ. Okay ခဲအံၤန့ၣ် ပကပတုာ်ဝဲဒၣ်နီၤ ပကၠီကၠီဖိ Manny Pacquiao အဂ့ၢ် ဒီးပကလဲၤဝဲဒၣ်တၢ်ကစီၣ်ဆူညါတခါလၢအမ့ၢ်ဝဲဒၣ်နီၤ အဝဲန့ၣ်ကီၢ်အမဲရကၤ တနံၤညါအံၤ ကီၢ်အမဲရကၤ အဝဲန့ၣ် Bahrain ဒီး UAE ဆဲးလီၤဒၣ်စုမုၢ်ကျၢၤလၢ Washington အဂ့ၢ် ဒီးဘၣ်ဃးစ့ၢ်ကီးဝဲဒၣ်လၢအဝဲန့ၣ်ပှၤဖလ့ၡသးဖိတဖၣ် ဂဲၤဆၢထၢၣ်အဝဲန့ၣ် protest ဝဲဒၣ်အဂ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်တက့ၢ်. တဘၣ်သးပ့ၤနီၣ် subscribe တဂ့ၤ, ဟ့ၣ်ယၤ thumbs up ဒီးကွဲးလီၤ comment န့ၣ်တက့ၢ်နီၤ.